ဂီၤနံၤဟါနၤလၢပုၢ်ဝဲၢ်ဖိ, လၢမဟါကယပာ်လီၤလၢရခၢၣ်မၤန့ၢ်ဝဲဒၣ် အဝဲကဘီယူၤပျီလၢအိၣ်လၢရခၢၣ်ကီၢ်စဲၣ်ပူၤန့ၣ်နီၤ ကိးဒီးလၢ တၢ်ဒွဲလ့ၣ်ဆ့မး တၢ်ဒွဲကဘီယူၤပျီ, အဝဲ တၢ်ဒွဲလ့ၣ်ဆ့နီၤ, တၢ်ဒွဲကဘီယူၤပျီလၢအအိၣ်လၢရခၢၣ်ကီၢ်စဲၣ်ပူၤန့ၣ် အဝဲ ရခၢၣ်မၤန့ၢ်ဝဲလံန့ၣ်လီၤ. အဃိသတးဒီးရခၢၣ်ကီၢ်စဲၣ်ပူၤန့ၣ် ကဘီယူၤပျီ ရခၢၣ်မၤန့ၢ်ကဘီယူၤပျီတဘ့ၣ်လံ အဃိသတးဒီးလၢပဝဲကညီကီၢ်စဲၣ်ပူၤ ကဘီယူၤပျီလၢအအိၣ်ဝဲဒၣ်လၢ အဝဲ ဖးအါ မ့ၢ်ကလၤဒိၣ်ဖဲန့ၣ် ကဘီယူၤပျီအိၣ်ဘျုးဘ့ၣ်ညါ, အဃိသတးဒီးကညီ မ့ၢ်ဃူမ့ၢ်ဖိးမ့ၢ်မၤန့ၢ်က့ၤကဘီယူၤပျီဒ်သိးရခၢၣ်ကီၢ်န့ၣ် ဆူမဲာ်ညါန့ၣ် ကဘီယူၤပျီန့ၣ် နသူၣ်ထီၣ်ကီၢ်သူလ့ၤဒီး ကဲထီၣ်ဝဲဒၣ်လၢ ကီၢ်သူလ့ၤကဘီယူၤပျီသ့ဝဲဒၣ်န့ၣ်လီၤ. အဃိသတးဒီး လိၣ်ဒၣ်လၢပဝဲကညီဖီၣ်စုကဝဲၤသ့ၣ်တဖၣ်ပာ်ဖှိၣ်ထီၣ်သး သုမၤသကိးတၢ်လၢာ်ဒီးပယီၤတဂ့ၤ, ဒီးအဂၤတမံၤန့ၣ် သုတမ့ၢ်ပှၤလၢကွၢ်လီၤထဲအသးဒီးမၤအီၣ်မုၢ်ကျိၤဝဲၤကွာ်လၢတၢ်ပၢၢ်ဆၢဆၢကတီၢ်တဂ့ၤ, မ့ၢ်တၢ်လၢအရ့ဒိၣ်လီၤ. ပခိၣ်နၢ်လၢမၤသကိးဒီးဒုၣ်ဒါမၤသကိးဒီး အဝဲ တၢ်ကူၣ်လဲၤမၤကၤလၢ business န့ၣ် မ့ၢ်ဝဲဒၣ် တၢ်တခါလၢ အသးတအိၣ်လၢၤလၢတၢ်ပၢၢ်ဆၢဘၣ်န့ၣ်လီၤ. ဒ်သိးလၢသုးမီၤစိရိၤန့ၣ် ဒ်သိးဒီး အမၤလီၤပှီၢ်ဝဲဒၣ် ပှၤကလုာ်ဒူၣ်အသးသဟီၣ်ကနံၣ်အဂီၢ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢကကူၣ်လဲၤမၤကၤ, မ့ၢ်တၢ်ကူၣ်လဲၤမၤကၤမ့ၢ်န့ၢ်ပှၤလၢခိၣ်နၢ်လၢအမ့ၢ်န့ၢ်ကျိၣ်န့ၢ်စ့လံဘျီန့ၣ် automatic န့ၣ် အသးလၢာ်က့ၤတၢ်ပၢၢ်ဆၢလံတအဲၣ်ဒိးဖီၣ်စုကဝဲၤလၢၤဘၣ်နီၤ. အဝဲန့ၣ်သုးမီၤစိရိၤတၢ်ကူၣ်ဒီးမ့ၢ်စ့ၢ်ကီး တၢ်တခါလၢအကဲထီၣ်သးလၢရ့ၣ်လဲၤခးဒီး သုးမီၤစိရိၤအခိၣ်လၢညါ အဝဲ ဗိုလ်ချုပ်မှူးသန်းရွှေ လဲၤသံဟံးန့ၢ်တၢ်မၤလိဒီးဟဲက့ၤ သူဝဲဒၣ်လၢကီၢ်ပယီၤပူၤန့ၣ်လီၤ. အဃိသတး ခိၣ်နၢ်လၢအမဲာ်ကျိၣ်မဲာ်စ့တကျါဃီဒီး အဝဲလီၤဝဲဒၣ်ဆူတၢ်သ့ၣ်တဖၣ်န့ၣ်အစုပူၤန့ၣ် တမ့ၢ်လၢၤလၢကဲထီၣ်လၢ တၢ်ပၢၢ်ဆၢလၢပှၤကလုာ်အဂီၢ်လၢၤဘၣ်. တၢ်ပၢၢ်ဆၢတခါလၢ အကဲထီၣ်လၢနီၢ်တဂၤတၢ် နီၢ်တဂၤအဂီၢ်လီၤ. နီၢ်တဂၤတၢ်ကဲဒိၣ်ကဲထီအဂီၢ်န့ၣ်လီၤ. တၢ်ဘျုး.